အိၣ်ဆူၣ်အိၣ်ချ့နီၤ ကိးဂၤဒဲး မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel တနံၤညါအံၤ လါ July 15 သီ 2023 အနံၣ်နီၤ ဟါလီၤခီ 8 နၣ်ရံၣ်ဘျဲၣ်တစဲးဖိ ပကဟဲတ့ၢ်လိာ်သးထံဂုၤကီၢ်ဂၤ တၢ်ကစီၣ်တၢ်ပိာ်ထွဲလၢယတညီညီသ့ၣ်တဖၣ်န့ၣ် တဟါညါအံၤန့ၣ်လီၤ. Original link အိၣ်ဝဲဒၣ်ဖဲတၢ်ဂီၤမူဖီလာ်န့ၣ် ပကတဲန့ၢ်လိာ်သး ဒုးလိာ်သးတၢ်ဂီၤမူ ဒ်ညီနုၢ်အသိးနီၤ comment အိၣ်ဒီးပကဟဲဖးသကိးဝဲဒၣ်လၢခံကတၢၢ်န့ၣ်လီၤ. တဟါညါအံၤ တၢ်ကစီၣ်အိၣ်ဝဲဒၣ်စှၤထံၣ်လီၤ. ပကတဲန့ၢ်လိာ်သး ဘၣ်ဆၣ်သနာ်က့ဒီး ပကတဲလၢအလဲၤက့ၤဒ်သိးလၢပနၢ်ပၢၢ်အီၤကရှဲနီၤ. ဒီးတဟါညါအံၤ တၢ်ကစီၣ်တကလီၤဆီဝဲဒၣ်ကဲ တမ့ၢ်တၢ်ကစီၣ်တဲအီၤတထံၣ်တထံၣ်လၢၤဘၣ်နီၤ ပကရှဲပၠးန့ၢ်လိာ်သးတစဲးဖိ အဝဲ ကွၢ်ဝဲဒၣ်ဖဲအံၤနီၤ တၢ်ကစီၣ်န့ၣ်နီၤ မ့မ့ၢ်လၢ Russia ဒီး Ukraine အတၢ်ကစီၣ်န့ၣ်နီၤ အလီၤဆီတအိၣ်ဘၣ် နာ်က့ တၢ်လၢပသ့ၣ်ညါညီနုၢ်အမၤသးန့ၣ် အဝဲဒုးလိာ်အသးကိးမုၢ်နံၤခဲခဲအံၤနီၤ ဒုးလိာ်အသး အဝဲဒၣ် Russia ခးလီၤကျိဖးဒိၣ် ခးလီၤသးလၢတၢ်ဒုးပျီမဲာ်ညါန့ၣ်နီၤ front line Ukraine ကျဲးစၢးထီၣ်က့ၤအတၢ်လီၢ်ခးလီၤသးအံၤန့ၣ် ကိးမုၢ်နံၤလီၤမ့ၢ်နီၤ တအိၣ်ဘူးတုၤဒီး တအိၣ်ဘူးသးနီတနံၤဘၣ် ဒ်သိးပသ့ၣ်ညါတုၤလီၤ ဒီးလီၤတိၢ်လီၤဆီတအိၣ်ဘၣ်အဃိန့ၣ် ပသ့ၣ်ညါလိာ်သးလၢခးလီၤသးဒ်လီၤတဝံၤဒံးဘၣ်နီၤ တၢ်ဒုးန့ၣ် 506 သီ 507 သီလံ ဒီးအဝဲ ပိာ်ထွဲထီၣ်ခံလၢတၢ်ဒုးတၢ်ယၤ တၢ်ဂ့ၢ်ကီ ပြဿနာ အိၣ်တခါလၢဒီပုၢ်ဝဲၢ် ပတဲန့ၢ်လိာ်သးညီနုၢ် ညီနုၢ်တၢ် ပတဲလဲၣ် တၢ်ဆှၢဝဲဒၣ်တၢ်အီၣ်လၢပသ့ၣ်ညါဝဲဒၣ်တၢ်ချံတၢ်သၣ် ဘု တၢ်ချံတၢ်သၣ်သ့ၣ်တဖၣ်န့ၣ်မ့ၢ်နီၤ တၢ်မ့ၢ်ထီနီၤချံဧါ မတၤချံဧါ လၢအဝဲတကဲမ့ၢ်တၢ်ချံတၢ်သၣ်လၢ Ukraine ဆှၢညီနုၢ်ဝဲလၢပီၣ်လဲၣ်သူ Odesa ဟးထီၣ်ဖဲဖဲန့ၣ်ဒီး လဲၤဝဲဒၣ်ဆူတၢ်လီၢ်လၢ Europe ကီၢ်တနီၤလၢအဆါညီနုၢ်ဝဲ တနီၤနီၤလဲၤဆူ Middle East တနီၤနီၤလဲၤဝဲဒၣ်ဆူ Africa အညီနုၢ်အသိးလၢပတဲဝဲဒၣ်မ့ၢ်နီၤ တလါညါအံၤလါ July 17 သီ မ့ၢ်ခဲတဆံလီၤန့ၣ် အဝဲဒၣ် contract လၢအဝဲသ့ၣ်မၤဝဲဒၣ်တၢ်အၢၣ်လီၤန့ၣ် ကလၢာ်ဝဲဒၣ်လီၤ ဘၣ်မနုၤဃိလဲၣ်နီၤ ခီဖျိသးလၢ Russia Ukraine ဒုးလိာ်သးန့ၣ် တၢ်လီၢ်သ့ၣ်တဖၣ်န့ၣ် အဝဲဒၣ်တ free ဘၣ် ဒီးနကဆှၢတၢ်အီၣ်န့ၣ် ခံကပၤလၢာ်လၢပှၤဒုးလိာ်သးန့ၣ် ကဘၣ်မၤတၢ်အၢၣ်လီၤအီလီၤ တဘၣ်လဲၤမၤဆူးသးဘၣ် တဘၣ်ခးချံခးအဘီဘၣ် မ့ၢ်ဧါ အဃိန့ၣ် ပှၤနကဘၣ်ပျဲဝဲဒၣ်ပှၤဆှၢတၢ်အီၣ်သ့ၣ်တဖၣ်လဲၤဘျ့ဘျ့ဆှီဆှီအဖီခိၣ်န့ၣ်ဒီး အဝဲသ့ၣ်ဘၣ်မၤ contract တၢ်အၢၣ်လီၤအီလီၤတကပၤတကပၤ ဘၣ်ဆၣ်သနာ်က့ဒီး မၤဝဲဒၣ်စးထီၣ်လၢတၢ်ဒုးစးထီၣ်နီၤ မၤမၤမၤတုၤဝဲဒၣ်လၢအကတၢၢ်တလါညါအံၤန့ၣ် UN မ့ၢ်ဂ့ၤ အဝဲဒၣ် Turkey အကီၢ်ခိၣ်မ့ၢ်ဂ့ၤနီၤ ကျဲၤန့ၢ်ဝဲဒၣ်လၢပှၤခံဖုအံၤ ကမၤတၢ်အၢၣ်လီၤဒီးကဆှၢဒံးဝဲတၢ်အီၣ် ဘၣ်ဆိကမိၣ်လၢပှၤဟီၣ်ခိၣ်ဖိလၢအိၣ်ဝဲဒၣ်တကပၤလၢကြၢးဒိးန့ၢ်ဘၣ်တၢ်အီၣ်သ့ၣ်တဖၣ်န့ၣ် ကဘၣ်ဒိးန့ၢ်ဘၣ်ထီဘိမ့ၢ်နီၤ ဒီးလၢတၢ်ဆၢန့ၣ်အဃိန့ၣ် အဝဲ ပှၤကျဲၤန့ၢ်လီၤတန့ၢ်လၢၤဘၣ် ဒီးဘၣ်မနုၤဃိလၢအိၣ်အံၤခံသီလီၤ ဒီးခဲခဲန့ၣ် အဝဲဒၣ် Guterres နီၤ Antonio Guterres လၢအမ့ၢ်ဒၣ် UN ခိၣ်န့ၣ် အဝဲဂုာ်ကျဲးစၢးကွဲးထီၣ်ဝဲဒၣ်လံာ်စုပူတ့ၢ်အိၣ်နီၤ ဆှၢထီၣ်ဝဲဒၣ်ဘၣ်ဆၣ်သနာ်က့ဒီး တဒိးန့ၢ်ဘၣ်တၢ်စံးဆၢနီတမံၤဘၣ် ဒီးခဲခဲန့ၣ် ချံတနီၤနီၤန့ၣ် အဝဲလဲၤတလၢဝဲဒၣ်လံ ဒီးတနီၤနီၤန့ၣ် အဝဲ ဂုာ်ကျဲးစၢးဟးထီၣ်ကရီဝဲဒၣ်ဖဲလၢ ထံကၢၢ်ခိၣ်လၢအကဘၣ်လဲၤဆှၢတၢ်အီၣ်သ့ၣ်တဖၣ်န့ၣ် အိၣ်ကတၢ်ထီကဘီနီၤ တမ့ၢ်ချံဘၣ် ပဘီဘ့ၣ်ဖးဒိၣ်ယဲၢ် အဝဲသ့ၣ်ဆှၢတၢ်အီၣ် ဆှၢတၢ်ချံတၢ်သၣ်န့ၣ်မ့ၢ်နီၤ အိၣ်ကတၢ်ထီသးအဃိန့ၣ် မ့ၢ်ဟးထီၣ်ပူၤပူၤသ့ၣ်ညါလၢၤဘၣ် Russia မ့ၢ်တဆဲးလဲၤ ဆဲးဆှၢလီၤဝဲဒၣ် အဝဲ contract လၢၤဘၣ်မ့ၢ်နီၤ ဆဲးမၤဝဲဒၣ်တၢ်အၢၣ်လီၤလၢၤဘၣ်န့ၣ် အဃိန့ၣ် Russia နာ်က့လံက့လီၤဒ်သိး အဝဲတဲဝဲန့ၣ် တၢ်ဘျုးတၢ်ဖှိၣ်လၢသးကီၢ်တအိၣ်နီတမံၤဘၣ် တၢ်ပှၤဆှၢတၢ်ချံတၢ်သၣ်ဟီန့ၣ် အါလၢ Ukraine မ့ၢ်နီၤ အဝဲတၢ်ဟးထီၣ်လၢ Ukraine ကီၢ်သ့ၣ်တဖၣ်န့ၣ် လဲၤဆှၢဝဲဒၣ်ဆူအ customer ထံကီၢ်တဘ့ၣ်တဘ့ၣ်အသိးန့ၣ် အဃိသတးန့ၣ်ဒီး အဝဲ Russia မၤက့ၣ်သးအဃိန့ၣ် မ့ၢ်တဆှၢလၢၤဝဲဘၣ်ဒီး မ့ၢ်တဆဲးဝဲဒၣ် contract လၢၤဘၣ်န့ၣ်ဒီး တၢ်ကီတၢ်ခဲကပိာ်ထွဲထီၣ်ဝဲဒၣ်အခံ ဖးအါညါ ပသ့ၣ်ညါလီၤနီၤ ထံကီၢ်တနီၤနီၤလၢအဒိးန့ၢ်ညီနုၢ်ဝဲဒၣ် တၢ်ချံတၢ်သၣ်ဟဲလၢ Ukraine န့ၣ် တဟဲန့ၢ်ဘၣ်လၢၤဘၣ်န့ၣ် တၢ်ပှ့ၤကထီၣ်နီၤ အဝဲကပှ့ၤကဒိၣ်ထီၣ် ကပှ့ၤဒိၣ်ထီၣ်ဒီး အဝဲန့ၣ်န့ၣ် ထံကီၢ်လၢအကဲဒိၣ်တရၢန့ၣ် တၢ်ပှ့ၤဒိၣ်နာ်က့ ပှ့ၤဒိၣ်တလၢအကအုက့နီၤ က့အိၣ်နာ်က့န့ၣ် တၢ်ပှ့ၤမ့ၢ်ထီၣ်တလၢလီၤဒီး ပှၤကအုကိးဂၤဒဲးလီၤ. ဒီးမ့ၢ်ပှၤလၢအဖီၣ်တ့ၢ်လံတကျးန့ၣ်ဒုး အကလီၤဒိလီၤ. မၤဒ်သိးကီၢ်လၢသူကီၢ်လၢအဝဲဒၣ်အမ့ၢ် Africa တရၢန့ၣ်ဟီဒုး အဝဲဒၣ် Ukraine တၢ်ချံတၢ်သၣ်မ့ၢ်တလဲၤလၢၤဘၣ်န့ၣ်ဒီး တၢ်ပှ့ၤထီၣ်ဒီးပှ့ၤတအီၣ်တန့ၢ်လၢၤဘၣ်န့ၣ် အိၣ်ကလီၤဒိလီၤနီၤ. အဝဲတၢ်လဲၤကွၢ် Africa ကီၢ်န့ၣ် နးမးနီၤ ဒ်သိးပတဲန့ၣ် ကဲဒိၣ်တကျးန့ၣ် ကဲဒိၣ်က့ အဖီၣ်ကျးန့ၣ် ဖီၣ်နးတချုးနီၤ ဖိဒံဖိသၣ်ကိးကးထီၣ်အအိၣ်ဃံဘိလီၤ. အဃိန့ၣ် တၢ်ကီတၢ်ခဲကပိာ်ထွဲထီၣ်ခံဒီဒိၣ်မးအဃိန့ၣ် ပှၤလၢအဘၣ်ကိၢ်ဘၣ်ဂီၤဒၣ်န့ၣ် UN လီၤနီၤ UN ဟူးဂဲၤဝဲဒၣ်လၢပှၤဟီၣ်ခိၣ်ဖိခွဲးယာ် ဟီၣ်ခိၣ်ဖိအတၢ်အိၣ်မူအိၣ်ဂဲၤတခီပၤမ့ၢ်နီၤ အဃိသတးန့ၣ်နီၤ ဘၣ်ကိၢ်တၢ်ဒိၣ်မး ကျဲၤဝဲဂ့ၤကတၢၢ် ဒီးပအိၣ်ခိးကွၢ် 17 သီ မ့ၢ် Russia ကဆီတလဲတၢ်ပာ်သး ကဆီတလဲတၢ်ဆိကမိၣ် ဒီးကဆဲးဆှၢန့ၢ်ဝဲဒၣ်တၢ်အီၣ်လၢလဲၤဝဲဒၣ်ဆူထံကီၢ်သ့ၣ်တဖၣ်န့ၣ်နီၤ အဝဲန့ၣ်တၢ်ကီတၢ်ခဲဖးဒိၣ်တခါညါဒီပုၢ်ဝဲၢ် ဒီးပမ့ၢ်တအိၣ်ဘၣ်ဝဲဒၣ်လၢတၢ်လီၢ်လၢန့ၣ်တပၤလၢ ပမ့ၢ်တအီၣ်ဘၣ်ဝဲဒၣ်လၢ Ukraine တၢ်ချံတၢ်သၣ်ဘၣ်ဆၣ်သနာ်က့န့ၣ် ပမ့ၢ်ဒိသူၣ်ဒိသးန့ၣ် ဖးနးညါနီၤ တမ့ၢ်လၢကဘၣ်နာ်ဝဲဒၣ်ပှၤတဂၤခံဂၤပှၤ 10 20 ဘၣ်နီၤ ကီၢ်တဘျုးဘ့ၣ် အဃိသတးန့ၣ် အဝဲန့ၣ်တၢ်ကီတၢ်ခဲနီၤ လၢပိာ်ထွဲထီၣ်ခံလၢတၢ်ဒုးတၢ်ယၤန့ၣ်လီၤ. ဒီးခဲခဲအံၤန့ၣ် တၢ်ဒုးဝဲအံၤဆူတသ့လၢၤဘၣ် တၢ်ဒုးဝဲအံၤန့ၣ် ဆူတသ့လၢၤဘၣ် နၢၤတသ့လၢၤဘၣ် ဒ်သိးပတဲန့ၣ် အကတၢၢ်မ့မ့ၢ် nuclear န့ၣ်ဒီး အဝဲန့ၣ်အနၢၤတအိၣ်ဆူတအိၣ်နီတဂၤလၢၤဘၣ် ဒီးအကတၢၢ်အခါဖဲလဲၣ်န့ၣ် မတၤမးတသ့ၣ်ညါလၢၤဘၣ်. ဒီးခဲခဲအံၤန့ၣ် ခီဖျိသးလၢ ဟီၣ်ခိၣ်ဒီတဖျၢၣ်ကီၢ်တဘ့ၣ်ဒီးတဘ့ၣ် ထံရူၢ်ကီၢ်သဲးတၢ်ဟူးတၢ်ဂဲၤမ့ၢ်ဂ့ၤ မုၢ်ကျိၤဝဲၤကွာ်တၢ်ဟူးတၢ်ဂဲၤမ့ၢ်သ့ၣ်န့ၣ် အဝဲလဲၤယီၤဃုာ်အသးလၢကၠီလံမ့ၢ်နီၤ. အဃိန့ၣ် ထံကီၢ်တနီၤနီၤဒီး ဟူးဂဲၤလၢစံးဘှါယ့ မုၢ်ကျိၤဝဲၤကွာ် ဘၣ်ဆၣ်န့ၣ် အဝဲဒၣ်လဲၤ အဝဲလဲၤမၤၡိးထီၣ်အသးဒီး ထံရူၢ်ကီၢ်သဲးအလဲၤဆွံဝဲဒၣ် ယိၤဃုာ်ဝဲဒၣ်အဖီခိၣ်န့ၣ် အဝဲပြဿနာသ့ၣ်တဖၣ်န့ၣ် ပှၤဘှါအီၤတညီညီဒိၣ်ဒိၣ်ဘၣ်လၢအဝဲကီဒိၣ်ထီၣ်ဒိၣ်ထီၣ်မ့ၢ်နီၤ. ခဲခဲအံၤန့ၣ် ပကတဲန့ၢ်လိာ်သးတခါလၢဘၣ်ဃးဒီး လၢအပူၤကွံာ် လၢမဟိတနံၣ်လံ ယတဲဝဲဒၣ်ဘၣ်ဃးဒီး sorry, Russia အ submarine နီၤ အဝဲသုကွၢ်ဝဲဒၣ်တၢ်ဂီၤမူပူၤန့ၣ်ဖျါထီၣ် submarine တဘ့ၣ်န့ၣ် အကိးဝဲဒၣ်အမံၤလၢ Belgorod နီၤ အမ့ၢ်ဝဲဒၣ် Russia အ submarine အဒိၣ်ကတၢၢ်တဘ့ၣ် ဒီးဒ်သိးပတဲန့ၣ် submarine တဘ့ၣ်န့ၣ် အဝဲ အပတီၢ်ထီမးနီၤ အပတီၢ်ထီမး အဝဲဟးထီၣ်ဝဲဒၣ်လၢ Russia အပီၣ်လဲၣ်ကၢၢ်ခိၣ် အပီၣ်လဲၣ်ကၢၢ်ခိၣ်တမ့ၢ်ဘၣ် တၢ်လီၢ်န့ၣ်မ့ၢ်နီၤ submarine အသန့တၢ်ဝဲလၢအကိးဝဲဒၣ်အမံၤလၢ Severodvinsk နီၤ Severodvinsk န့ၣ် အဝဲဟးထီၣ်ဝဲဒၣ်ဆူကလဲၤခးကွၢ်ဝဲဒၣ် nuclear မ့ၢ်ဂ့ၤ ကလဲၤစၢကွၢ်ဝဲဒၣ်အ မ့ၢ်အတီ nuclear န့ၣ်မ့ၢ်နီၤ အဝဲဒၣ် Belgorod တဘ့ၣ် Belgorod တဘ့ၣ်န့ၣ် အဝဲ အမံၤန့ၣ်ကိးဝဲဒၣ်လၢ K329 နီၤ ကခးကွၢ်ဝဲဒၣ် nuclear န့ၣ်လီၤ. ဒီး Belgorod တဘ့ၣ်န့ၣ် အတီဝဲဒၣ်ဒီးကျိဖးဒိၣ်အချံ နုာ်လၢကိးဝဲဒၣ် Poseidon နီၤ တၢ်လၢ Poseidon န့ၣ် အဝဲ ဝံဝဲဒၣ် nuclear အမ့ၢ်အဲၣ်ဒိးဝံဝဲဒၣ် nuclear တပာ်ဘၣ်နာ်က့န့ၣ် အမ့ၢ်အဲၣ်ဒိးဝံဝဲဒၣ် nuclear နာ်က့န့ၣ် အဃိသတးန့ၣ်ဒီး လၢအဝဲဒၣ် Belgorod တဘ့ၣ်အလိၤန့ၣ်နီၤ Poseidon အိၣ်ဝဲဒၣ်ဃုဖျၢၣ် အဝဲလဲၤစ့ၢ်ကီးဝဲဒၣ်တၢ်လၢ nuclear အဂံၢ်အဘါ energy မ့ၢ်နီၤ ဒီးတဲဝဲဒၣ်အကနၤလီၤတၢ်န့ၣ်နီၤ တဲဝဲဒၣ်တၢ်ကနၤလီၤဒၣ် လဲၤတၢ်ဆူပီၣ်လဲၣ်ခံဒးနီၤ မၤဟးဂီၤတၢ်သ့တဘျုးမံၤ ပှၤတဲဝဲဒၣ်လၢအဂ့ၢ်န့ၣ်မ့ၢ်နီၤ လဲၤထီၣ်ဟးထီၣ်ဝဲဒၣ်ဆူအပီၣ်လဲၣ်ကၢၢ်ခိၣ်န့ၣ် သၢနွံလံတဲဝဲဒၣ် သၢနွံလံဒီးဟးထီၣ်ဒီးလဲၤဆူဖဲလဲၣ်ပၤဖဲလဲၣ်ပၤအီၤဒီးတၢ်လဲၤလၢ submarine အီၤဒီး ခဲခဲအံၤဒီး ပတနၢ်ဟူဘၣ်လၢပှၤ ကီၢ်မုၢ်နုာ်သ့ၣ်တဖၣ်အတၢ်ကစီၣ် search ကွၢ်ဝဲဒၣ် တဖျါနီတမံၤဘၣ်နီၤ ဖျါထီၣ်လၢပနၢ်ဟူဘၣ်လၢ အတၢ်ဟးထီၣ်ဒီးကလဲၤဝဲဒၣ်နီၤ ကလဲၤဝဲဒၣ်ကလဲၤဝဲဖဲတတီၤတီၤလီၤ ဒ်သိးလၢအကခးကွၢ်ဝဲဒၣ်အကျိချံ အဝဲဒၣ် Belgorod တခါအံၤမ့ၢ်နီၤ အတ့ထီၣ်ဝဲဒၣ်န့ၣ် တနံၣ်တနံၣ်တနံၣ်န့ၣ် အတ့ထီၣ်ဝဲအတၢ် model ပီၣ်ထီၣ်လၢအသီကွ့ၢ်ကွ့ၢ်နာ်က့ တၢ်တခါအံၤကိးဝဲဒၣ်လၢ K329 တခါအံၤနီၤ တဲဝဲဒၣ်အပတီၢ်ထီမး ကျိချံတခါန့ၣ်နီၤ တဲဝဲဒၣ် အမၤတၢ်အဝဲဒၣ် အပလဲၤတၢ်သ့ ပကတဲလၢ Belgorod တခါန့ၣ်မ့ၢ်နီၤ အလဲၤဝဲဒၣ်န့ၣ် တလိၣ်လၢပှၤနီၢ်နီတဂၤဘၣ် လဲၤဝဲဒၣ်လၢထံလာ်လၢပီၣ်လဲၣ်ဖီလာ်န့ၣ် ဒ်သိးလၢ drone အသိးလီၤနီၤ ဒီးအမၤတၢ်သ့တဘျုးမံၤ ဒ်သိးလၢပတဲအလဲၤမၤခးတၢ်သ့ လဲၤမၤဟးဂီၤတၢ်သ့ အ rescue တၢ်မၤပူၤဖျဲးတၢ်သ့ခဲလၢာ်လီၤနီၤ ဒီးအဝဲဒၣ် မ့ၢ်မၤဝဲဒၣ်ဒ်အံၤန့ၣ်နီၤ Russia န့ၣ် အတၢ်တိာ်တၢ်မုၢ်လၢ်န့ၣ် အိၣ်ဝဲဒၣ်ဒ်သိးလၢ ဘၣ်ဃးလၢတၢ်ဒုးလၢပီၣ်လဲၣ်တခီပၤ ပီၣ်လဲၣ်အဖီလာ်မ့ၢ်နီၤ လၢထံဖီလာ်တခီပၤတခါအံၤန့ၣ် လၢထံဖီလာ်တခီပၤန့ၣ်နီၤ တဲဝဲဒၣ် အ drone အပိၢ်စၢ်ဒ်သိး drone ပကိးဝဲဒၣ်လၢ Poseidon အဒီဖျၢၣ်တခါအံၤ တီဝဲဒၣ် nuclear တခါအံၤ အဝဲမ့ၢ်ခးထီၣ်ဝဲဒၣ်န့ၣ်နီၤ ဘၣ်မနုၤဃိလဲၣ် လၢပီၣ်လဲၣ်အဖီလာ်န့ၣ် အဝဲလၢပီၣ်လဲၣ်အဖီလာ်န့ၣ် အိၣ်စ့ၢ်ကီးဝဲဒၣ်ဒီး ဝၤမုၢ်ဝၤယၤကၠိ internet အကျိၤအကျဲအပျံၤသ့ၣ်တဖၣ်န့ၣ် အိၣ်ဝဲဒၣ်ဒီဒူၣ် cyber သ့ၣ်တဖၣ်န့ၣ်မ့ၢ်နီၤ အဝဲန့ၣ်န့ၣ် မ့ၢ်လဲၤဝဲဒၣ်ဒီး မ့ၢ်မၤဟးဂီၤဝဲဒၣ်န့ၣ်သ့ ဒီးအမ့ၢ်ခးဝဲဒၣ်ဒုၣ်ဒါတသ့ အမ့ၢ်တအဲၣ်ဒိးခးဒုၣ်ဒါန့ၣ် အမ့ၢ်ဟးဂီၤ အဲၣ်ဒိးမၤဟးဂီၤဝဲဒၣ် internet အကျိၤအကျဲလၢအိၣ်ဝဲဒၣ်လၢပီၣ်လဲၣ်အဖီလာ်သ့ၣ်တဖၣ်န့ၣ်န့ၣ် မၤဝဲဒၣ်သ့ အဃိသတးန့ၣ်ဒီး တၢ်ဝဲန့ၣ်န့ၣ် မ့ၢ်မၤဝဲဒၣ်သပှၢ်ကတၢၢ်န့ၣ် internet န့ၣ် ကလီၤပံာ်ဝဲဒၣ်လၢဟီၣ်ခိၣ်ဒီတဖျၢၣ်လီၤ. တမ့ၢ်ဝဲဒၣ်ထဲ Russia ဘၣ် တမ့ၢ်ထဲ Ukraine ဘၣ် အဝဲဒၣ်ဒီတဖျၢၣ်လီၤအဃိန့ၣ် ကလီၤပံာ်ဝဲဒၣ်ဆှံလီၤ. မ့ၢ် internet မ့ၢ်လီၤပံာ်လံန့ၣ် ဒ်သိးယၤယတဲတၢ်ကစီၣ်တသ့လၢၤဘၣ် ယတနာ်တၢ်ကစီၣ်တသ့လၢၤဘၣ်. ပှၤလၢအတူၢ် Facebook ကျါန့ၣ်က့တူၢ်ဘၣ်ဝဲလၢၤဘၣ် ပှၤလၢအတူၢ် IG ကျါန့ၣ်တူၢ်ဘၣ်လၢၤဘၣ်နီၤ မၤတၢ်သ့နီတမံၤလၢၤဘၣ်. နာ်က့ဒီးမ့ၢ်အပတီၢ်ထဲန့ၣ်ညါကမၤဝဲဧါတမၤဝဲဧါ ကဘၣ်ဒိခိၣ်ဒီတဖျၢၣ် ဒီးအဝဲန့ၣ်တခါနီၤ လၢအဝဲဒၣ် Russia တၢ်ကစီၣ်ပာ်ဖျါဝဲဒၣ်နီၤ အဃိန့ၣ် အချံ submarine မ့ၢ်ဟးထီၣ် ဒီးလဲၤဝဲဒၣ်ဟးထီၣ်ဝဲဒၣ်သၢနွံလံနီၤ လၢကလဲၤခးကွၢ်ဝဲဒၣ်အ Poseidon တခါအံၤန့ၣ်လီၤ. ဒီးတဲဝဲဒၣ်အတၢ်ဂ့ၤတၢ်ဝါသ့ၣ်တဖၣ်န့ၣ် အိၣ်ဝဲဒၣ်ကဲန့ၣ်ကဲန့ၣ်နီၤ အဃိန့ၣ် ကမၤဟးဂီၤတၢ်သ့တဘျုးမံၤ အဝဲန့ၣ်ဒီးပဘၣ်အိၣ်ခိးကနၣ်နီၤ အဝဲမ့ၢ်မၤသပှၢ်တၢၢ် cyber လၢထံလာ်သ့ၣ်တဖၣ်န့ၣ်ဒီး ကဟးဂီၤဝဲ internet အကျိၤအကျဲသ့ၣ်တဖၣ်ဒီး ကဟးဂီၤဝဲဒၣ်န့ၣ်လီၤ. အန့ၣ်တခါလၢပနၢ်ဟူဘၣ်နီၤ ဒီး လဲၤဆူတၢ်ကစီၣ်လၢအခိၣ်တီအသီတခါ ပိာ်ထွဲထီၣ်အခံလၢ အဝဲ Russia အကျိဖးဒိၣ် missile တခါလၢကိးဝဲဒၣ်အမံၤလၢ Star 2 နီၤ Star 2 နီၤ ယကဒုး တၢ်ဂီၤတဘ့ၣ်အဖျါဆံး ယကဒုးနဲၣ်သုလၢ တၢ်ဂီၤတဘ့ၣ် မ့ၢ်ကွၢ်လၢ video အဝဲဖျါဆံးဖျါတအါယၤဘၣ်နီၤ ယကဒုးနဲၣ်သုလၢ အဝဲဖဲအံၤ ပကတဲလိာ်သး ယကထံၣ်ဝဲဒၣ်နီၤ အဝဲ Putin နီၤ Putin Star 2 နီၤ missile တခါအံၤန့ၣ်နီၤ မ့ၢ်အဖျါရှဲယၤ ရှဲအသ့ၣ်ညါဘၣ်နီၤ အဝဲအံၤန့ၣ် Star တခါအံၤန့ၣ်နီၤ အဝဲ အ range နီၤ ခးတၢ်နံၣ်တုၤဝဲဒၣ်လၢယၤထိလး တကလးတကထိ miles နီၤ တကလးတကထိ miles ညါနီၤ အဝ့ၢ်န့ၣ်အိၣ်ဝဲဒၣ်200တၤနီၤ တီဝဲဒၣ် nuclear န့ၣ် န့ၢ်ဝဲဒၣ်15ဖျၢၣ် ကျိဖးဒိၣ်တခါအံၤ မ့ၢ်တ့ၢ်လီၤဝဲဒၣ် nuclear ခိၣ်သၣ်ဃံန့ၣ် န့ၢ်ဝဲဒၣ်15ဖျၢၣ်နီၤ အစပံးအီၤဒ်န့ၣ် သုကွၢ်ဖဲနီၤ ယၤထိလး တကလးဃုကထိ mph နီၤ အဝဲအံၤ ဒီးမ့ၢ်ကွၢ်ဝဲဒၣ်ဖဲဖဲအံၤန့ၣ်နီၤ အဝဲ ဖဲ ဖဲန့ၣ် တဲဘၣ်ပှၤတစဲးဖိနီၤ အဝဲဒၣ် Russia ကီၢ်ဖဲအံၤ တဲဝဲဒၣ်အစးတၢထူနီၤ အဝဲကျိဖးဒိၣ်တခါအံၤန့ၣ် ကိးဝဲဒၣ်အမံၤလၢစးတၢထူတခါအံၤနီၤ အိၣ်ဝဲဒၣ်လၢ Russia ကီၢ်ခၢၣ်သးဘ့ၣ်ခးထီၣ်ဝဲဒၣ်ဆူ Finland န့ၣ်နီၤ 15 စဲးကးလီၤ. 15 စဲးကးန့ၣ် မ့မ့ၢ်ထဲကျိဖးဒိၣ်ယိယိဒုဒီး ပကိညါဒံး Finland န့ၣ် တမ့ၢ်လၢကီၢ်ဒိၣ်ဘၣ်နီၤ Finland န့ၣ် အိၣ်ဝဲဒၣ်ဖဲဖဲအံၤတၢ်လိၣ်အံၤ 15 စဲးကး မ့ၢ်ပာ်ဒီး nuclear 15 ဖျၢၣ်န့ၣ် အဝဲန့ၣ် Finland န့ၣ် ဃုတဘၣ်လၢၤဘၣ် လီၤမၢ်လၢဟီၣ်ခိၣ်အပူၤလီၤ. အဝဲပျးဝဲဒၣ်အဒိမးနီၤ ပတဲလိာ်သး in general လၢပကသ့ၣ်ညါမးနီၤ ဘၣ်မနုၤဃိလဲၣ် တၢ်အိၣ်တၢ်ဟူးတၢ်ဂဲၤမုၢ်မဆါတနံၤညါ အဝဲကိၢ်သွးဒိၣ်ထီၣ်ဟီၣ်ခိၣ်ဒီတဖျၢၣ် ပမ့ၢ်ကနၣ်ကီၢ်တဘ့ၣ်တဘ့ၣ်တၢ်ကစီၣ်န့ၣ် မၤသးစ့စ့ မ့မ့ၢ်က့ၤထိၣ်သတြီၤလၢဟီၣ်ခိၣ်ဒီတဖျၢၣ် ကီၢ်တဘ့ၣ်တဘ့ၣ် အထီဒုၣ်ထီဒါလိာ်သး အတၢ်သဘံၣ်သဘုၣ်သ့ၣ်တဖၣ်န့ၣ်မးနီၤ ပမ့ၢ်သ့ၣ်ညါပာ်တၢ်အိၣ်သးဒီးပ share န့ၢ်လိာ်သးလၢ general အဖီခိၣ်န့ၣ်နီၤ အဝဲ Finland တၢ်တဘ့ၣ်အံၤန့ၣ် 15 စဲးကးလီၤနီၤ 15 စဲးကးန့ၣ် ဒွးတၢ်ချုးဘၣ် 15 စဲးကးဒီး ကသါသၢထံၣ်န့ၣ် 15 စဲးကးလံဒီးနီၤ အဃိန့ၣ်ဒီး အဝဲန့ၣ် လီၤပျံၤစ့ၢ်ကီး နာ်က့ဒီး မ့ၢ်အမၤသးတမၤသးသ့ၣ်ညါ မ့ၢ်တဲပှၤကညီနီၤ ကပျံၤတၢ်ဒီး ပှၤကညီအိၣ်ဝဲဒၣ်လၢ Finland အိၣ်ဒီဒူၣ်မးနီၤ အဃိန့ၣ် ဘၣ်ပျံၤတၢ်ဘၣ်နာ်က့ အဝဲခဲခဲအီၤဒီး Putin အတဲဘၣ်ပှၤလၢသးစၢ်တၢ်တခါမး ဘၣ်မနုၤဃိလဲၣ် အဝဲပှုၢ်ထီၣ်ဒၣ်ဝဲဒၣ်လၢ Ukraine ပှၤဆှၢန့ၢ်အီၤတၢ်တခါခါခါ ပၢၢ်တုၤလၢ cluster bomb လီၤတယံာ်ဘၣ်ဒီး ကဘီယူၤ F-16 ကဟဲမ့ၢ်ဧါ အဝဲနာ်က့ အနီၢ်ကီၢ်ဒီးပှၤသ့ၣ်ညါလံမး အစၢ်တၢ်န့ၣ် အိၣ်ဖးယံာ်လံနာ်က့ အဝဲက့ၤမၤကိၢ်ထီၣ်ဒီးဝဲ က့ၤတဲသ့ၣ်နီၣ်ထီၣ်က့ၤပှၤအသီတဘျီမ့ၢ်ဧါ ဘျီဒ်န့ၣ် တၢ်မ့ၢ်ခးဃီလၢ UK လၢ England န့ၣ် အစဲးကး 60 အစဲးကး 60 န့ၣ် ပှဲၤမံးနံးလီၤ 2 မံးနံးဘျဲၣ်တစဲးဖိလီၤနီၤ 2 မံးနံး ယံာ်ထီၣ်တစဲးမးနီၤ England ယံာ်ထီၣ်တစဲး အဃိသတးန့ၣ် စၢ်တၢ်တဖျၢၣ်န့ၣ် မ့ၢ်လဲၤထဲစၢ်တၢ်တယိယိကိညါန့ၣ် မ့ၢ်တီဒီး nuclear ခံဖျၢၣ်သၢဖျၢၣ်ဒီး England ဘ့ၣ်နာ်က့န့ၣ် ဃုတဘၣ်လၢၤက့ဘၣ်နီၤ အဝဲန့ၣ် ဒ်န့ၣ်အသိးလီၤနီၤ လၢ French France ဟီဒ်န့ၣ် 210 စဲးကး အဝဲဒွးဃာ်အဝဲဒၣ်လၢကၠီလံမးနီၤ 210 စဲးကးလၢ France မ့ၢ်အဲၣ်ဒိးခးဃာ်ဝဲဒၣ်အစၢ်တၢ်ထူတခါအံၤနီၤ အဝဲန့ၣ်လၢ US တဲဝဲဒၣ် အဝဲဒွးဝဲဒၣ် US ဘၣ်မနုၤဃိလဲၣ် US အီၤဒီးကဲဝဲဒၣ်အ top enemy လီၤမးနီၤ အကဲဝဲဒၣ်အဒုၣ်ဒါလၢနီၣ်ဂံၢ်တၢလီၤ မ့ၢ်တဲအဃိန့ၣ်နီၤ အဃိန့ၣ်ဒၣ်မ့ၢ်ခးဃာ်ဝဲဒၣ်ဆူ US ဖဲဖဲန့ၣ်နီၤ 14 မံးနံး 14 မံးနံးန့ၣ် ကသါန့ၢ်မးချုးမးဘျုးထံၣ်ညါက့မးနီၤ အဝဲန့ၣ် ခီလၢမ့ၢ်ခးဝဲဒၣ်ဆူ US န့ၣ် 14 မံးနံးန့ၣ်နီၤ အဃိသတးန့ၣ်ဒီး အဝဲန့ၣ်န့ၣ် အတဲစၢ်တၢ်န့ၣ်အိၣ်ဝဲဒၣ်တီ nuclear န့ၢ် 15 ဖျၢၣ်ညါ မ့ၢ်တီ nuclear ဒီး အမဲရကၤကီၢ်ဘ့ၣ်ဒုးဒိၣ်တစဲးဘၣ်သ့ၣ်တက့တခီဒီးအိၣ်တီၢ်ဒံးနီၤ နာ်က့ဒုဒီးအမၤဝဲဒုးတမၤဝဲက့ဘၣ်လဲၣ်နီၤ ဘၣ်မနုၤဃိလဲၣ်တၢ် ဘၣ်ကွၢ်ဝဲက့ ဒီးမၤကြီတသ့စ့ၢ်ကီးဘၣ် ဒီးအတၢ်အိၣ်ဒီးပှၤတၢ်အိၣ်က့ ဘၣ်ဆၣ်နာ်က့ အဝဲ မၤပျံၤပှၤညီမးနီၤ အါတက့ၢ်မၤပျံၤပှၤညီ အဃိသတးန့ၣ်ဒီး ခဲခဲအံၤန့ၣ် တၢ်လၢ democracy ထံကီၢ်လၢပသိးတဲအမဲရကၤမ့ၢ်ဂ့ၤ NATO မ့ၢ်ဂ့ၤန့ၣ် အဝဲသ့ၣ်ဟူးဂဲၤဝဲဒၣ်လၢ democracy အကျဲန့ၣ် အဝဲ အတၢ်မၤပျံၤမၤဖုးပှၤညီန့ၣ်စှၤ ဒီးမၤဝဲဒၣ်ကယီကယီ နာ်က့မၤဝဲဒၣ်လၢတၢ်ကူၣ်သ့ဒီး အလီၤပျံၤစ့ၢ်ကီးဒီး အဝဲပှံၢ်ဒုးပှံၢ်ထီၣ်ဝဲဒၣ်အဒုၣ်အဒါသးစ့ၢ်ကီး မ့ၢ်နီၤ ဒ်သိးတၢ်ဟူးတၢ်ဂဲၤမုၢ်မဆါတနံၤညါအံၤ အဃိန့ၣ်န့ၣ် ပိာ်ထွဲထီၣ်ဒီးဝဲဒၣ်အခံလၢဘၣ်ဃးဒီး NATO နီၤ ဒီပုၢ်ဝဲၢ် NATO န့ၣ် တၢ်ဟူးတၢ်ဂဲၤပသ့ၣ်ညါလၢအိၣ်ဝဲဒၣ်လၢ North Atlantic Treaty Organization လၢ North Atlantic ပီၣ်လဲၣ်လၢ Atlantic တပၤန့ၣ် အတဘူးလိာ်သးလၢမုၢ်ထီၣ်ဘၣ်မ့ၢ်နီၤ ကၠီၤကံဖးယံၤကံ အဃိန့ၣ် ဒုးနဲၣ်လိာ်သးဒီးတၢ်ဂီၤသီတဘ့ၣ်ဒီး ပကတဲန့ၢ်လိာ်သးဘၣ်မနုၤအဃိလဲၣ် NATO ဟူးဂဲၤဝဲဒၣ် အတၢ်ဟူးတၢ်ဂဲၤခဲအံၤ ကလဲၤထီၣ်ဝဲဒၣ် ကလဲၤဝဲဒၣ်ဆူဘုၣ်ထီၣ် ယတၢ်ဂီၤဘ့ၣ်တဘၣ်ဒီး ခီဆိယကလဲၤဃုတၢ်ဂီၤဘ့ၣ် အဝဲကလဲၤ ပကတဲလဲၣ် ဟူးဂဲၤဝဲဒၣ်ကလဲၤဝဲဒၣ်ဆူမုၢ်ထီၣ်မ့ၢ်နီၤ အဃိသတးန့ၣ် အဝဲတၢ်ကိၢ်တၢ်ဂီၤဒီးတၢ်ကီတၢ်ခဲဘၣ်ဝဲဒၣ်ကီၢ်တဘျုးဘ့ၣ်ဒိၣ်ထီၣ် ဒီးခဲခဲအံၤန့ၣ် အဝဲ France နာ်က့န့ၣ် အိၣ်ဝဲအခံတဂၢၢ်လၢၤဘၣ် France န့ၣ် ကဲဝဲဒၣ် NATO ဘၣ်ဆၣ်သနာ်က့ဒီး အဝဲတဘၣ်အသးလၢ NATO တၢ်ဟူးတၢ်ဂဲၤတခါအံၤဘၣ်နီၤ သုထံၣ်ယကွၢ်ဖဲ အဝဲအံၤနီၤ ပကတဲလိာ်သးကဲကွၢ်ဟီၣ်ခိၣ်ဂီၤတဘ့ၣ်အံၤနီၤ ဟီၣ်ခိၣ်ဂီၤဒုး ယဆိကမိၣ်သးလၢပကွၢ်ညီလီၤနီၤ အဝဲန့ၣ်န့ၣ် အဝဲ North Atlantic Treaty Organization အကီၢ် NATO န့ၣ် အိၣ်ဝဲတၢ်တပာ်အံၤမ့ၢ်နီၤ အမဲရကၤ Canada န့ၣ် တၢ်တပာ်အံၤနီၤ လၢတၢ်တရၢအံၤ အနီၢ်ကီၢ်ဒီး ဟီၣ်ခိၣ်ဂီၤတဘ့ၣ်အံၤဒီး ကဲလၢအလီၢ်လံၤတဘ့ၣ်ဘၣ်ဆၣ်သနာ်က့ ဖဲအံၤဒီး ကဲထီၣ်လၢကၠီလံမ့ၢ်နီၤ ဒီးပသ့ၣ်ညါဝဲဒၣ် NATO member ကီၢ် အဘျုးဘျုးတရၢန့ၣ် အကဲ NATO မ့ၢ်နီၤ ဖဲအဝဲ North Atlantic Treaty Organization တၢ်ကရၢကရိတၢ်ဘျုးဘျုးတရၢအံၤ တၢ်ဂီၤဂီၤတဘ့ၣ်န့ၣ် ပသ့ၣ်ညါလၢ nation အဝဲဒၣ် Russia အကီၢ်နီၤ အဃိသတးန့ၣ်နီၤ အဝဲ ပျးဝဲဒၣ်ပျၢ်ခိၣ်ဖဲတခါ ကီၢ်တဘ့ၣ်န့ၣ် ကီၢ်ပံတနံတဘ့ၣ်န့ၣ် ကဲ Japan နီၤ Japan ဒ်သိးလၢယတဲတ့ၢ်အပူၤကွံာ်ထီဘိလံနီၤ တၢ်ဂ့ၢ်ဘၣ်ဃးခဲခဲအံၤန့ၣ် ဟဲကိၢ်သွးထီၣ် ဟဲက့ၤကဒါက့ၤဘၣ်ဃးဒီးလၢအဝဲဒၣ် NATO ကလဲၤဆီလီၤဝဲဒၣ်အရူ office လၢဖုၣ်ခီၣ်ကီၢ်န့ၣ်နီၤ အဃိန့ၣ် တၢ်သံကွၢ်သံဒိးအိၣ်ထီၣ်အါမး တၢ်ကိၢ်တၢ်ဂီၤဒီးတၢ်တဲအါအိၣ်ထီၣ်ဝဲဒၣ်လၢကီၢ်တဘျုးဘ့ၣ်အဖီခိၣ်နီၤ အဃိသတးဒီး အဝဲဒၣ်လီၤဆီဒၣ်တၢ် France အကီၢ်ခိၣ် Macron တၢ်ဂၤအံၤနီၤ တအဲၣ်ဝဲနီတစဲးဘၣ်နီၤ France အကီၢ်ခိၣ်န့ၣ် လဲၤလီၤထံၣ်လိာ်သးဒီး Xi Jinping လၢအမ့ၢ်ဒၣ်တရူးကီၢ်ခိၣ်န့ၣ် တယံာ်ဒံးဘၣ် လၢအဝဲသ့ၣ်တဖၣ်န့ၣ် ကမၤသကိးတၢ်လၢစံးဘှါယ့လၢတၢ်တဘျုးမံၤမ့ၢ်နီၤ ဒ်သိးပတဲန့ၣ်လီၤ အဝဲဒၣ်ခဲခဲန့ၣ် တရူးန့ၣ် ပှၤလိၣ်ဘၣ်အီၤ လၢဘၣ်ဃးလၢစံးဘှါယ့မ့ၢ်ဂ့ၤ ဟီၣ်ခိၣ်ဒီတဖျၢၣ်ပှၤစံးဘှါယ့တၢ်ဖံးတၢ်မၤမ့ၢ်ဂ့ၤ ဒီးလီၤဆီဒၣ်တၢ်ခဲခဲ Russia Ukraine တၢ်ဒုးန့ၣ် တ တရူးန့ၣ် ပှၤလိၣ်ဘၣ်စ့ၢ်ကီးဒီး ခဲကဲန့ၣ် အိၣ်ဒၣ်အိၣ်က့ၤဒၣ်ထဲတရူးတဂၤလီၤ. အဝဲန့ၣ် မၤသးမ့ၢ်တ့ဒၣ်ဒီး Putin န့ၣ် Putin န့ၣ်က့ၤကၠီၣ်က့ၤနီၤ Putin ဒိကနၣ်အီၤ မ့ၢ်တဒိကနၣ်မျးကယၤပှဲၤပှဲၤဘၣ်န့ၣ် တဆံးတက့ၢ်န့ၣ် ခဲကဲန့ၣ် ပှၤဆၢၣ်သၢအီၤ တရူးကီၢ်ခိၣ်ဂၤအံၤလီၤ. အဃိသတးန့ၣ်နီၤ အဝဲအံၤန့ၣ် NATO န့ၣ်နီၤ အဝဲတဘၣ်လိာ်သးဒီး Russia ဘၣ်. အဝဲ ထဲခဲခဲအံၤန့ၣ် အတဘၣ်လိာ်သးဒီး Russia ဘၣ်လၢအဆှၢန့ၢ်ဝဲဒၣ် Ukraine စုဝဲၤမ့ၢ်ဂ့ၤ မၤစၢၤ Ukraine မ့ၢ်ဂ့ၤ တကးလံဘၣ်န့ၣ်နီၤ ခဲခဲန့ၣ် အဝဲကလဲၤလီၤဝဲဒၣ်ဆူ Indo-Pacific နီၤ အဝဲ Asia Pacific န့ၣ် တၢ်လီၢ်ကဝီၤလၢမၤပာ်ဃာ်ဝဲဒၣ် cycle တၢ်တကွၢ်လီၤကွၢ်လီၤဟီၣ်ခိၣ်အ cycle တၢ်တကွဲးအံၤမ့ၢ်နီၤ cycle တၢ်တကွဲးအံၤန့ၣ် အဝဲဒၣ် Indo-Pacific နီၤ ဘၣ်ဝဲလၢဘၣ်ဃးလၢမုၢ်ထီၣ်တခီဘၣ်လၢကီၢ်ဘၣ်မုၢ်နီၤမ့ၢ်နီၤ အဃိန့ၣ် ဘၣ်မနုၤအဃိလၢ NATO ဒီးအိၣ်ပသံလ့ၣ်လ့ၣ်လဲၤလ့ၣ်လ့ၣ်န့ၣ် တဘၣ်ဃိဘၣ်ဃးဘၣ် တမ့ၢ်တၢ်လီၢ်တၢ်ကျဲဘၣ်. ဒီးဘၣ်မနုၤအဃိလၢထံကီၢ်လၢအဒိၣ်ဖဲန့ၣ် တၢ်တဘ့ၣ်န့ၣ်ကဲ တၢ်တဘ့ၣ်အကဲ China မ့ၢ်နီၤ တရူးကီၢ်န့ၣ် တၢ်တဘ့ၣ်အံၤ အဝဲ မၤဒိၣ်ကဲ တၢ်တဘ့ၣ်န့ၣ် အကဲတရူးကီၢ်နီၤ တၢ်တဘ့ၣ်အကဲဖုခီအံၤ တၢ်လၢ တၢ်တဘ့ၣ်န့ၣ် အကဲဝဲဒၣ် South Korea လၢအံၤဘ့ၣ်ကဲ North Korea ကီၢ်ရ့ၣ်န့ၣ် ကီၢ်ဟီၣ်ခိၣ်ဂီၤပူၤဖျါပံၣ်တနံၤလီၤနီၤ. အဝဲတၢ်တဘ့ၣ် Philippines နီၤ တၢ်တဘ့ၣ် အဃိသတးန့ၣ်ဒီး အဝဲန့ၣ် NATO န့ၣ် ကလဲၤဆီလီၤဝဲဒၣ် office ဖဲတၢ်တတီၤအံၤ လၢဖုခီအကီၢ်န့ၣ်နီၤ အတၢ်ပညိၣ်မ့ၢ်တၢ်မနုၤလဲၣ်ဒီး တၢ်တဲအအိၣ်ထီၣ်ဝဲဒၣ် France တီဝဲဒၣ် တြီဝဲဒၣ်ပျးပျးလီၤ. အဃိန့ၣ် နမၤဒ်န့ၣ်တသ့ဘၣ်နီၤ နမၤဒ်န့ၣ် ဒ်သိးနလဲၤမၤပှၢ်ထီၣ်ဝဲဒၣ် တရူးအသးလီၤနီၤ. တရူးန့ၣ် အဝဲတၢ်တဘ့ၣ်အံၤဒီး တၢ်လီၢ်တပၣ်အံၤန့ၣ်န့ၣ် တရူးန့ၣ် ခီဖျိလၢအမ့ၢ်ဝဲဒၣ်ထံကီၢ်အဒိၣ်အလဲၢ်ဒီး control ဝဲဒၣ်တၢ်ခဲလၢာ်ခဲဆ့ အမ့တမ့ၢ်လၢအဝဲမ့ၢ်တတဲဝဲဒၣ်လၢသးထံသးကီၢ်ဘၣ်န့ၣ် အကဲဝဲဒၣ်ဒ်သိးအတၢ်ပၢအဟီၣ်ကဝီၤအတၢ်လီၢ်တၢ်ကျဲက့န့ၣ်မ့ၢ်နီၤ. အဃိန့ၣ် နတဘၣ်ဃးဘၣ်ဒီးပှၤခံဖုအတမ့ၢ်အဘၣ်လိာ်သးဘၣ်နီၤ အဝဲဒၣ် NATO တရူးနာ်က့န့ၣ် တမ့ၢ်လၢအဘၣ်လိာ်သးဘၣ်. အဃိသတးန့ၣ် အဝဲန့ၣ် မ့ၢ်ဝဲဒၣ်တၢ်ကမဲာ်အခီၣ်ထံးအသီတခါလၢကဆူးထီၣ်ဝဲဒၣ်ဆူမုၢ်ထီၣ် ကဆူးထီၣ်ဝဲဒၣ်ဆူမုၢ်ထီၣ်အဃိန့ၣ်လီၤ. ဒီးအဃိသတးန့ၣ်ဒီး မ့မ့ၢ်လၢ NATO ဟီဒ်န့ၣ် NATO အခိၣ်န့ၣ် France ဒုးတြီဝဲဒၣ်ပျးပျးလီၤနီၤ အဝဲဒၣ်နီၣ်ဂံၢ်တၢကမၤဘၣ်ဒိဝဲဒၣ်အစုဘှါယ့ၣ် တရူးမ့ၢ်သးပှၢ်ထီၣ်ဒၣ်ဒီး တရူးကမၤဟးဂီၤဝဲဒၣ်တၢ်အၢၣ်လီၤသ့ၣ်ဒ်သ့ၣ် contract သ့ၣ်မနုၤမ့ၢ်နီၤ ဒီးခံမံၤတမံၤဒီး နကဆၢသၢအီၣ်ဘၣ်ဝဲဒၣ်တရူးန့ၣ် နကဘၣ်သူအီၤလၢခဲကဘၣ်တိၤထီၣ်ဒီး Putin မ့ၢ်ဧါ. အဃိသတးန့ၣ်ဒီး နမၤယဲန့ၣ်တသ့ဘၣ်နီၤ အဃိန့ၣ် တၢ်ဘၣ်ဒိဘၣ်ထံးကအိၣ်ဝဲဒၣ်တဘျုးမံၤအါန့ၣ်န့ၣ် အိၣ်ဒီဒူၣ်ထၢဒံး ဒီးလၢတၢ်ဆဲန့ၣ်အဃိန့ၣ်ဒီး နမၤတသ့ဘၣ် ဘၣ်ဆၣ်န့ၣ်ဒီး အဝဲကလဲၤတကလဲၤလီၤ NATO န့ၣ်ကလဲၤလီၤ. လၢဖုခီၣ်နာ်က့န့ၣ် အိၣ်ကတီၤထီၣ်သးလံနီၤ အဲၣ်ဒိးတူၢ်လိာ်ဝဲဒၣ် NATO န့ၣ် တသ့တဘၣ်လၢၤဘၣ် တကဲလၢၤဘၣ်နီၤ. ဒီး NATO အီၤတဲဝဲဒၣ်လၢ တမ့ၢ်ဘၣ်နီၤ တမ့ၢ်လၢယကလဲၤဆီလီၤဝဲဒၣ်ယသုးယသ့ၣ် ယကျိယဝၣ်သ့ၣ်တဖၣ်န့ၣ်လၢ ဒ်သိးတမ့ၢ်လၢသုးတၢ်လီၢ်တၢ်ကျဲတမ့ၢ်ဘၣ်နီၤ မ့ၢ်ဝဲဒၣ် office ဆံးဆံးဖိတဖျၢၣ်လီၤ. ဒီးယပှၤန့ၣ်ကအိၣ်လၢသၢဂၤလွံၢ်ဂၤလီၤနီၤ ဒ်သိးလၢ အပိစၢ်ဒ်သိးလၢလဲၤဆီလီၤဝဲဒၣ်ရူတခါ ဒီးဘၣ်မနုၤဃိလဲၣ် အဝဲသ့ၣ်န့ၣ်မ့ၢ်ဝဲဒၣ်သိၣ်မှံၤ ဒီးဖဲဖဲန့ၣ် အဝဲဒၣ်အသိၣ်မှံၤအိၣ်ဒီဒူၣ်နီၤ မ့ၢ် North မ့ၢ် Taiwan မ့ၢ် North တမ့ၢ်ဘၣ် North Korea တဘၣ်ဘၣ် South မ့ၢ် Taiwan မ့ၢ် Philippines နီၤ အဝဲသ့ၣ်မၤသကိးဒၣ်ခဲလၢာ်လီၤဒီး Australia အဃိသတးန့ၣ်နီၤ မ့ၢ်ဒ်သိးတၢ်ဆဲးကျိးဆဲးကျၢ communication သ့ၣ်တဖၣ်န့ၣ်အဂီၢ်လီၤနီၤ တၢ်လဲၤဆီလီၤဝဲဒၣ်သးရူသး office န့ၣ် တမ့ၢ်လၢသးအိၣ်ဒီးတၢ်တိာ်လၢသးကလဲၤဆီလီၤဝဲဒၣ်သးသုးသးသံၣ်ဒီး တမ့ၢ်ဘၣ်နာ်က့န့ၣ် ပဝဲဒၣ် ပဘၣ်ဆိကမိၣ်ယဲနီၤ အဝဲန့ၣ်မ့ၢ်ဝဲဒၣ်ခီၣ်ခါတၢတခါလီၤမ့ၢ်နီၤ ဆူမဲာ်ညါအခါကအါထီၣ်န့ၣ် အဝဲကလီၤဆီမ့ၢ်နီၤ ပှၤတဂၤဒီးခဲန့ၣ် လဲၤဘၢၣ်ဖျိဝဲဒၣ်တၢ်ပူၤ လဲၤဘၢၣ်ဖျိဝဲဒၣ်တၢ်ပူၤခိၣ်တီန့ၣ် နဘၣ်တဲက့န့ၣ် နဘၣ်မၤကလီၤမ့ၢ်နီၤ ဒီးအဝဲဒၣ် တဲဝဲဒၣ်က့န့ၣ် အဃိန့ၣ် တလိၣ်ဘၣ်ကိၢ်ဘၣ်ဂီၤဘၣ်နီၤ တမ့ၢ်ပလဲၤထီဒုၣ်ထီဒါဝဲဒၣ်တရူးတၢ်ဒီတမံၤဘၣ် နာ်က့နဆိကမိၣ်သးတရူးနာ်က့အဆှါက့ တရူးနာ်က့အသ့ၣ်ညါဝဲက့နီၤ အတကဲဘၣ်နီၤ အတကဲဘၣ်အဃိန့ၣ် တရူးနာ်က့ကွၢ်ဝဲဒၣ်အခီၣ်ခါ ဒီးမ့မ့ၢ်လၢ ဖုခီၣ်ခီဒ်န့ၣ် တဲဝဲဒၣ်ကဲလဲၣ် တဲဝဲဒၣ်နကွၢ်စၢ်ကွၢ်န North Korea တဘ့ၣ်န့ၣ် ကိးဘျီဒဲး ထဲလီၤလၢ 2023 အနံၣ်အံၤနီၤ ပှဲၤလါလီၤနွံလါနီၤ ခးလီၤကဒီးဝဲဒၣ်ကျိဖးဒိၣ်န့ၣ်န့ၣ် ဘျီ 10 ဘျဲၣ် အဃိသတးန့ၣ်န့ၣ် အဝဲန့ၣ်တသ့လၢၤဘၣ်မ့ၢ်နီၤ အဃိန့ၣ် အမ့ၢ်အဆိကမိၣ်ဝဲဒၣ်လၢ NATO မ့ၢ်လဲၤအိၣ်ဒီးရူတံၤဖဲဖဲန့ၣ် မ့ၢ်အဝဲဒၣ် North Korea န့ၣ် ကကၠီၣ်ကဝဲက့ဧါ မ့ၢ်အကဆှီဝဲအသးစဲးဖိယဲၢ်ဧါနီၤ ဆိကမိၣ်ဝဲကဲန့ၣ် ဒီးလၢအနီၢ်ကစၢ်ထံကီၢ်တၢ်ဒီသဒၢအဂီၢ်ဒီး သိၣ်မှံၤထံကီၢ်သ့ၣ်တဖၣ်တၢ်ဒီသဒၢအဂီၢ်လီၤ. အဃိသတးန့ၣ်ဒီး နကွၢ်စၢ်ကွၢ်လၢ North Korea တၢ်ဟူးတၢ်ဂဲၤန့ၣ်နီၤ အဝဲန့ၣ် အဃိန့ၣ် တလီၤနၤဘၣ်ဒီး မ့ၢ်တၢ်လၢအလီၤဘၣ်ယိၣ်ဒီးလီၤပျံၤလီၤဖုးဒိၣ်မးဒီး အါတက့ၢ်အဝဲမ့ၢ်ခးဝဲဒၣ်ကျိဖးဒိၣ်လီၤတဲာ်ဝဲဒၣ်န့ၣ် ဘူးဝဲဒၣ်လၢဖုခီၣ်ခီၣ်စ့ၢ်ကီးလီၤ. အဃိသတးန့ၣ်ဒီး အဝဲဒၣ်န့ၣ် NATO အရူသ့ၣ်တဖၣ်မ့ၢ်လဲၤအိၣ်ဖဲန့ၣ်ဟီဒုဒီး မ့ၢ်တၢ်လီၤဆီကိၣ်တမံၤမ့ၢ်ဧါ ပတသ့ၣ်ညါဘၣ် နာ်က့ ယဆိကမိၣ်လၢတလီၤဆီဘၣ် တၢ်လၢ Kim Jong Un န့ၣ် တကနၣ်ပှၤညီနီတဂၤဘၣ်. ဘၣ်ဆၣ်န့ၣ်ဒီး ပကကွၢ်သုနီၤ အဝဲန့ၣ်တပၤဒီးတပၤ အဝဲဒၣ်မ့ၢ်လဲၤတပှၢ်ကတၢၢ်န့ၣ် မ့ၢ်ကမၤသးတရူး ကဟူးထီၣ်ယဲၢ်မ့ၢ်ဧါ ထဲလီၤလၢ Taiwan ဒီးအမဲရကၤန့ၣ်န့ၣ် ပှၢ်တဃဲးလံနီၤ ဒီးအဝဲန့ၣ်ကလဲၤအါထီၣ်ဒီးလၢ NATO အရူလဲၤအိၣ်ကဒီးဝဲဒၣ်ဖဲဖုခီၣ်န့ၣ်ဒုဒီး ပကကွၢ်သုနီၤ ဒီးအဝဲတၢ်ဆဲးကျိးဆဲးကျၢသ့ၣ်တဖၣ်န့ၣ် ကညီထီၣ်ဘီၣ်ထီၣ်အဂီၢ်န့ၣ်လီၤ. အတဘူးဘၣ် နမ့ၢ်ကွၢ်န့ၣ်လီၤ လၢလၢန့ၣ် လၢအံၤန့ၣ် ဟဲလီၤလၢကၢကလၢာ်အဃိန့ၣ် တမ့ၢ်ဝဲဒၣ်နလီၢ်တကျဲဘၣ် မ့ၢ်အတရူးန့ၣ် တဲဝဲဖဲန့ၣ် သးတၢ်လီၢ်တၢ်ကျဲသးမတၤလီၤ အအိၣ်ဖဲဖဲအံၤအဃိန့ၣ် နအိၣ်လၢန့ၣ် နဟဲလၢန့ၣ်ဒီး အဝဲန့ၣ်တဘၣ်တၢ်သိၣ်တၢ်သီဘၣ်. ဒီးအဝဲ Australia နီၤ ဒီးတၢ်လၢ Australia န့ၣ် အဝဲတမ့ၢ်ဝဲဒၣ် NATO member ဘၣ်. ဘၣ်မနုၤအဃိလဲၣ် တၢ်လၢ NATO member န့ၣ် ဒ်သိးပတဲန့ၣ်နီၤ အဝဲ North Atlantic Treaty Organization န့ၣ် အိၣ်လၢ North Atlantic တၢ်တပၤအံၤလီၤ. အဃိန့ၣ် လဲၤလၢန့ၣ် ကဲထီၣ်ဝဲဒၣ်တသ့ဘၣ် မ့ၢ် အဒိမ့ၢ်အဲၣ်ဒိး အဒိမ့ၢ်နီၤ NATO န့ၣ် မ့ၢ်အဲၣ်ဒိးလဲၤမၤအါထီၣ်ဝဲဒၣ်အ member လၢမုၢ်ထီၣ်န့ၣ် အကဘၣ်ကိးဝဲဒၣ်အမံၤလၢအသီတဖျၢၣ် အကလဲၤကဘၣ်ကိးဝဲဒၣ်လၢအမံၤအသီတဖျၢၣ် မ့ၢ်ကိးလၢ North Atlantic Treaty န့ၣ် တမ့ၢ်တဖဲလၢၤဘၣ် အဃိန့ၣ် တဘၣ်ဃးလိာ်သးနီတစဲးဘၣ် တဘူးလိာ်သးနီတစဲးဘၣ်မ့ၢ်နီၤ ဒီး Australia ဒ်န့ၣ် တမ့တမ့ၢ်ဝဲဒၣ်က့ဝဲဒၣ် NATO member ဘၣ်ဆၣ်သနာ်က့န့ၣ် မ့ၢ်ဝဲဒၣ်သိၣ်မှံၤလီၤနီၤ အဝဲဒၣ်မ့ၢ်ဝဲဒၣ်သိၣ်မှံၤလီၤ အဝဲသ့ၣ်သိၣ်မှံၤဒီး လၢ2005 လံၤလံၤ အဝဲမၤသကိးတၢ်ဒီး NATO Australia န့ၣ် အဝဲတမ့ၢ် member ဘၣ် ဘၣ်ဆၣ်သနာ်က့ဒီး မၤသကိးတၢ်ဒီး NATO ဒ်လီၤမ့ၢ်နီၤ အဃိသတးန့ၣ်ဒီး မ့ၢ်ဝဲဒၣ် တၢ်အိၣ်သးလၢပတဲဘၣ်န့ၢ်လိာ်သးနီၤ NATO ဒီး Russia NATO ဒီးအဝဲ တရူးနီၤ ခဲခဲန့ၣ် ဒီးဖုၣ်ခီၣ်တၢ်ဟူးတၢ်ဂဲၤသ့ၣ်တဖၣ်န့ၣ်လီၤနီၤ အဝဲ ဟီၣ်ခိၣ်တၢ်မၤသးမ့ၢ်နီၤ လၢပတဲတၢ်ကစီၣ်ဒီး ပဘၣ်တဲန့ၢ်လိာ်သးမ့ၢ်ဧါ တၢ်ကတဲတၢ်ဒုးတၢ်ယၤတၢ်ကစီၣ်အလီၤဆီဒိၣ်ဘၣ် ဒုးလိာ်သးကိးမုၢ်နံၤဒီးတဝံၤလၢၤနီတဘျီဘျီ သံကိးမုၢ်နံၤနီၤ ဒီးခဲခဲန့ၣ် တၢ်ကီတၢ်ခဲ ပိာ်ထွဲထီၣ်အခံလၢ အဝဲ Ukraine နီၤ Ukraine ထံဖိကီၢ်ဖိသ့ၣ်တဖၣ်န့ၣ် ဃိးကလီၢ်ခွံကလီၢ် ဃိးကလီၢ်ခွံကလီၢ်သ့ဧါ ဃိးကကွဲၢ်ခွံကကွဲၢ် ကွဲၢ်10ဘျဲၣ်ညါ အဝဲသ့ၣ်ကဲထီၣ်ဝဲဒၣ်ဒိၣ်ခါသဲး စံၣ်ဝဲဒၣ်ကီၢ်တဘျုးဘ့ၣ်မ့ၢ်နီၤ စံၣ်ဝဲဒၣ်ကီၢ်တဘျုးဘ့ၣ်အဖီခိၣ်န့ၣ်န့ၣ် အဝဲလဲၤစံၣ်ကီၢ်တဘ့ၣ်ဘ့ၣ်ခဲန့ၣ် ခဲကဲဟဲတုၤလၢ Canada Canada န့ၣ် အဝဲသ့ၣ်ဟဲန့ၣ် ပှၤကွၢ်ထွဲကနၤလီၤ တဒ်သိးလၢအဝဲ ပကတဲလဲၣ် တဒ်သိးလၢ ကီၢ်တဘ့ၣ်တဘ့ၣ်လၢ ကီၢ်တဘ့ၣ်တဘ့ၣ်လၢအဝဲ ပကတဲလဲၣ် Canada လဲၤဟံးဝဲဒၣ် ပှၤဒိၣ်ခါသဲးန့ၣ် အကွၢ်ထွဲဝဲအပတီၢ်တဒ်သိးဘၣ် အတၢ်လီၤဆီ ပှၤကညီဟဲန့ၣ်တမျိုး လၢအဝဲကီၢ်လၤသူဘိခိၣ်ကလၤန့ၣ် ဟဲန့ၣ်တမျိုး ဘၣ်ဒီးခဲခဲလၢ Ukraine ဟဲန့ၣ်တမျိုး ကွၢ်ထွဲဝဲဒၣ်အပတီၢ်တဒ်သိး တဒ်သိးဘၣ်မ့ၢ်နီၤ ဒီး Ukraine ဘၣ်ဂၤဟဲန့ၣ် တဲကလီၤဝါဘၣ် ဘၣ်နီၣ်တိၣ်ဘၣ်နီၤ လဲၤမၤတၢ်နာ်က့န့ၣ် တဲကလီၤဝါဘၣ်နီၣ်တိၣ်ဘၣ်န့ၣ် ပှၤနၢ်ပၢၢ်အီၤ အဝဲသ့ၣ်အဃိသတး အဝဲသ့ၣ်တၢ်တူၢ်ဘၣ်ခီၣ်ဘၣ်စံၣ်တၢ်ဒုးမ့ၢ်နီၤ ပှၤနၢ်ပၢၢ်အီၤ မၤတၢ်ဘၣ်တဘၣ် မၤတၢ် တဲကလီၤဝါဘၣ်န့ၣ် ပှၤတဒူအီၤတဟ့ၣ်ဘၣ် ပှၤနၢ်ပၢၢ်အီၤမ့ၢ်နီၤ အဝဲနာ်က့ဒီး အဝဲပှၤ ဘၣ်မနုၤ democracy ထံကီၢ်သိး Canada န့ၣ် ဖးဂ့ၤညါ မ့ၢ်တဲန့ၣ်နီၤ ပှၤတကွၢ်တလီၤဘၣ် နလဲၤပှၤကီၢ်နမၤစဲန့ၣ် နတဲပှၤကျိာ်တဘၣ် ပှၤကွၢ်တလီၤနၤဒၣ် နမ့ၢ်လဲၤလၢပှၤဂၤကီၢ်မ့ၢ်နီၤ ဒီးခဲခဲဖဲ2024 တနံၤညါ 2023နီၤ 2024 လါမၤရှးဖဲန့ၣ်န့ၣ် အဝဲဒၣ် Canada န့ၣ် တဲဝဲဒၣ်လၢတၢ်ကစီၣ်ပာ်ဖျါဝဲဒၣ်တနံၤညါတခါအံၤထံၣ် အဝဲက close က့ၤဝဲဒၣ် အတၢ်ကိးဝဲဒၣ် Ukraine ဒိၣ်ခါသဲးသ့ၣ်တဖၣ်န့ၣ် ဒီး visa သ့ၣ်တဖၣ်န့ၣ် က add ဝဲဒၣ်မ့ၢ် ကမၤပတုာ်ဝဲဒၣ် ဘၣ်ဆၣ်န့ၣ် တၢ်ဆၢကတီၢ်အိၣ်ဒံး ဒီနံၣ်ဒံးနီၤ ဒီနံၣ်ဒံးတအိၣ်လၢၤဘၣ်နီၤ တဘၣ်မနုၤလၢ 2024 March တနံၣ်ဒံးတအိၣ်လၢၤဘၣ် အဃိသတးန့ၣ်ဒီး အိၣ်လီၤတၢ်ကစီၣ်ဟဲလီၤကဲန့ၣ် နာ်က့ဒီး အဝဲ detail လီၤတံၢ်လီၤဆဲးအီၤဒ်န့ၣ် တၢ်ဂ့ၢ်တၢ်ကျိၤမနုၤမတၤဟီဒ်န့ၣ် ပှၤမၤတၢ်လၢ embassy တရၢန့ၣ်ဟီဒ်န့ၣ် တဒိးန့ၢ်ဘၣ်ဝဲလီၤတံၢ်လီၤဆဲးတစ့ၢ်ကီးဘၣ် နာ်က့ဒီး မ့ၢ်လီၤဆီပကတဲဘၣ်န့ၣ်လိာ်သး ဘၣ်မနုၤဒီး တၢ်ကီတၢ်ခဲဖးဒိၣ်ညါလၢ Ukraine အဝဲဟးစံၣ်ဒ်သိးဝဲပှၤကညီဟဲစံၣ်တမျိုးနီၤ ဒီးအဝဲသ့ၣ်န့ၣ် စံၣ်စံၣ်ဒီးတၢ်ကတူၢ်လိာ်န့ၣ် တုၤဝဲဒၣ်လီၤဖဲလါမၤရှးခဲကအုလီၤမ့ၢ်နီၤ 2024န့ၣ်လီၤ အဃိသတးတၢ်ဒုးမ့ၢ်တဝံၤဘၣ်ဒီး ပှၤမ့ၢ် Canada မ့ၢ်တူၢ်လိာ်ဘၣ်ဒီး ကဘၣ်လဲၤဝဲလၢကီၢ်ဂၤန့ၣ်မ့ၢ်ယါ နာ်က့ကီၢ်တဘ့ၣ်တဘ့ၣ်အီၤဒ်တဒ်သိးဘၣ် လၢ Europe နီၤ တူၢ်လိာ်ဝဲဒၣ်အါစဲးဖိ အန့ၣ်တခါ အဃိန့ၣ်န့ၣ် ပိာ်ထွဲထီၣ်အခံ ဒီပုၢ်ဝဲၢ်ပိာ်ထွဲထီၣ်အခံလၢ အဝဲ တၢ်ဒုးအက့ၢ်အဂီၤတစဲးဖိနီၤ ခဲခဲအံၤန့ၣ် တၢ်ကစီၣ်ပာ်ဖျါဝဲဒၣ်တခါလၢ Ukraine န့ၣ် အဝဲတၢ်စုတၢ်ကဝဲၤဟဲလၢအသီအသီယ့ၣ်နီၤ အတၢ်စုတၢ်ကဝဲၤဟဲလၢအသီသီဖီခိၣ်န့ၣ် အဝဲဟဲဝဲဒၣ်ဒီး တၢ်စုတၢ်ကဝဲၤတခါအံၤ တဲပၠးန့ၢ်သု အဝဲ အကဲဝဲဒၣ်လၢ drone, drone န့ၣ် ပနၢ်ဟူဝဲ drone ထံလာ် drone ယူၤလၢမူခိၣ်နီၤ ခဲခဲ drone န့ၣ်တခါဒံး drone ကါကဒီးနီၤ ကါ drone ကါလၢပှၤတနီဝဲဘၣ် ဒီးတမ့ၢ်ကါလၢပှၤကညီဒိးဝဲဘၣ် ကါန့ၣ် အဒ်သိး game တၢ်ဂဲၤလိာ်ကွဲအကါလီၤ အဆံးဆံးဖိလီၤ အတီဝဲဒၣ် mine အတီဝဲဒၣ်မ့ၣ်ပိၢ်ကဝီၤကျိၤဖးလဲၢ်ကံဂၤန့ၣ် တဖျၢၣ်မ့ၢ်နီၤ တဖျၢၣ်ဒီးအဝဲသူဝဲဒၣ်လၢတၢ်ဒုးပျီမဲာ်ညါခဲခဲအံၤ လဲၤမၤပိၢ်ထီၣ်ဝဲဒၣ်ကါထဲဧါ လဲၤဝဲဒၣ်စုဒုၣ်ဒီတၢ်လီၢ် အတၢ်စံၣ်ချ့ရၣ်နီၤ အစံၣ်ညါ ဒ်သိးလၢနီၣ်ကျါသ့ၣ်ကစၢၢ်ကလိတၢ်ပီးတၢ်ပာ်ကပံာ်ကျဲန့ၣ် လဲၤဝဲဒၣ်ကနါလီၤ တၢ်လဲၤဘျ့ဘျ့ဆှံဆှံလီၤနီၤ တီထီၣ်ဝဲဒၣ်လၢကါတခါန့ၣ်အခိၣ် ဘၣ်ဒီးပာ်ထီၣ်ဝဲဒၣ်ဒီးလဲၤမၤန့ၣ်တဖျၢၣ်နီၤ အဝဲမ့ၣ်ပိၢ်တဖျၢၣ် ဘၣ်ဒီး control ဝဲဒၣ်လၢ remote Russia ဝဲန့ၣ် အဝဲမၤစၢၤလီၤစ့ၢ်ကီးဝဲဒၣ်ပှၤသုးဖိ အသးသမူမ့ၢ်နီၤ အဃိန့ၣ် အဝဲသူတၢ်နုာ်ဝဲဒၣ်လၢ drone ခါခါန့ၣ်မ့ၢ်နီၤ ကါလၢပကိးဝဲဒၣ်လၢ drone control ဝဲဒၣ်တၢ်လဲၤဖဲလဲၣ်ဖဲလဲၣ်ဖဲလဲၣ် နကွၢ်န့ၣ် မၤဝဲဒၣ်ဖဲတၢ်သ့အိၣ်က့နီၤ နာ်က့န့ၣ် တၢ်ဒုးပျီလၢအဝဲဒၣ် Ukraine Russia ဒုးလိာ်သးလၢခဲခဲန့ၣ်မ့ၢ်နီၤ ဒ်သိးပတဲန့ၣ် တၢ်လီၢ်န့ၣ်ဖးလဲၢ်ဖးထီ စံာ်ပျီဖဲညါ အကဲတၢ်ပၢၤမ့ၢ်နီၤ တမ့ၢ်စံာ်ပျီဝဲဒၣ် အကဲတၢ်ပျီဖးထီအံၤန့ၣ် အဝဲသ့ၣ်ဒုးလိာ်သးန့ၣ် နကွၢ်စၢၤကွၢ်တၢ်ပျီပူၤလံတကံလီၤနီၤ တၢ်ပျီလံတကံလီၤ အဘျီဒုဒီးသ့ၣ်ထူၣ်တအိၣ်ဘၣ် သ့ၣ်ထူၣ်တအိၣ် တမ့ၢ်သးပှၢ်ပူၤဘၣ်နီၤ အဝဲစံာ်ပျီဒီတဘ့ၣ်န့ၣ် ဒုးလိာ်သးပျီလံတကံလီၤ အိၣ်ကျဲတဘိ အိၣ်ထံကျိၤတဘိ အဝဲသ့ၣ်န့ၣ် နကွၢ် Russia အိၣ်လၢတပၤ Ukraine အိၣ်လၢတပၤလီၤ ကွၢ်ကၠိလိာ်သးဖျါလီၤ ခးလိာ်သးကဲကဲန့ၣ်လီၤ အဝဲန့ၣ်န့ၣ် တသံဘၣ်အိၣ်ကဲဝဲလဲၣ်နီၤ တမ့ၢ်တၢ်ကဒံကဒါအိၣ်နီတပူၤနီၤ ကါထဲလဲၤလၢစံာ်ပျီပူၤ အဝဲတကပၤဒီး အဝဲဒၣ် Ukraine ကါထဲလဲၤလၢကီၢ်ပၤဒီး Russia ကါထဲဟဲ ကွၢ်ကၠိလိာ်သးဖျါ ခးကၠိလိာ်သးယဲန့ၣ်လီၤ အဃိန့ၣ် တၢ်သံတၢ်ပှၢ်အါမးဒီး ခဲကဲန့ၣ် အမဲရကၤ ဆှၢန့ၢ်ဝဲဒၣ်လၢ Ukraine အကါထဲလၢကိးဝဲဒၣ် အမဲရကၤကါထဲဘီဘီတခါန့ၣ်မ့ၢ်နီၤ အဝဲဒၣ် third မ့ၢ်နီၤ သၢပူတပူန့ၣ် အတၢ်ဟးဂီၤဒီး loss လံမ့ၢ်နီၤ ဟးဂီၤလီၤမၢ်လံ ဟးဂီၤကွံာ်ဝဲဒၣ်လံ တအိၣ်အါလၢၤဘၣ်မ့ၢ်နီၤ အဝဲန့ၣ်တခါလၢပနၢ်ဟူဘၣ်တၢ်ကစီၣ်ပာ်ဖျါဝဲဒၣ်တစဲးတမှဲ တၢ်ကဲန့ၣ်လီၤ တၢ်နဒုးတၢ်ဒုးဒၣ် အဝဲကဘၣ်ဟးဂီၤဒီးကဘၣ်လၢာ်ဝဲနီၤ ပှၤသးသမူဒီးကသံ တၢ်စုတၢ်ဝဲၤဒီးကဟးဂီၤ ကျိချံဒီးကလီၤစှၤလီၤ အဝဲန့ၣ်မ့ၢ်နီၤ အဃိဒီးမ့ၢ်မတၤကနၢၤမတၤကဒုးလဲၣ် မတၤကျိချံကကၠီဆိလဲၣ် အမဲရကၤကကၠီဆိဧါ မ့ၢ်တဲဒီးခဲကဲဒၣ် Ukraine အကျိချံဟဲလီၤလၢ NATO ဟဲလၢ Euro ဟဲဝဲဒၣ်လၢအမဲရကၤလီၤနီၤ တၢ်တရၢတၢ်မ့ၢ်တအိၣ်လၢၤဘၣ်ဒီး Ukraine န့ၣ်ကမွဲယဲလီၤမ့ၢ်နီၤ နာ်က့ Russia န့ၣ်က့တၢ်လီၤစှၤယဲနီၤ ပတဲထဲ Ukraine တသ့ဘၣ် ဘၣ်မနုၤအဃိလဲၣ် Russia န့ၣ် ခဲကဲန့ၣ် အဝဲ တၢ်ဘဲအီၤဝးဝး စံးဘှါယဘၣ်ဒိစ့ၢ်ကီးဝဲဒၣ်ဒီဒူၣ်အထၢနီၤ ကွၢ်ဝဲဒၣ် comment စဲးဖိ Good morning teacher ကွၢ် teacher ကဲ teacher ဘၣ်နီၤ တၢ်ဒုးဝဲအံၤ ရှုံးတသ့လၢၤဘၣ် အမ့ၢ်မ့ၢ်နီၤ အရှုံးတသ့လၢၤဘၣ် အနၢၤတသ့လၢၤဘၣ်ဒီး ကမၤသးကဲအံၤစဲးပှဲၤစဲးပှဲၤန့ၣ်လီၤ ဟါလၢဂ့ၤနၤလၢဂ့ၤ အိၣ်ဆူၣ်အိၣ်ချ့ကိး